နံၤဟါနၤလၢအဂ့ၤ ယပှၤကလုာ် ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါအ့ဖြ့ၣ်ထီၣ်အသီ 20, 4 လါ 2026, တနံၤအံၤ ယအိၣ်ဒီးတၢ်ကစီၣ်ဖိခံယုၢ် ကဟဲပာ်ဖျါ တဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိခံယုၢ်နီၤ. တၢ်ကစီၣ်တၢတၢဖိတယုၢ်န့ၣ် ကမုၢ်ဝဲ ဖဲတနံၤအံၤ လၢတၢ်မၤသးကိၢ်ကိၢ်လၢၤလၢၤနီၤ, KNU သုးက့ယဲၢ်ဟီၣ်ကဝီၤ သီလဲၤထၣ်တၢ်လီၢ် အူမ့ၢ်ထၣ်သဝီ ပယီၤသုးမီၤစိရိၤဟဲတ့ၢ်လီၤဝဲမ့ၣ်ပိၢ်အဃိ ဘၣ်ဝဲ တၢ်ဆါဟံၣ် ဒီးတၢ်သူၣ်ထီၣ်ဟးဂူာ်ဟးဂီၤအိၣ်ဝဲဒၣ်အါမး, ဒီးခံယုၢ်တယုၢ်ကမ့ၢ်ဝဲ KNU သုးက့နီၣ်ဂံၢ်ယဲၢ် လါအ့ဖြ့ၣ် 15 သီအတီၢ်ပူၤ တၢ်ဒုးကဲထီၣ်ဝဲ 37 ဘျီ ဒီးပယီၤသုးတကပၤသံဝဲတဂၤ ဘၣ်ဒိဝဲဒၣ်နွံဂၤအဂ့ၢ်. ကဲ ဒီပုၢ်ဒီဝဲၢ်တံၤဖိသကိးဖိ ယကလဲၤပာ်ဖျါတဲဒုးသ့ၣ်ညါက့ၤသုလၢတၢ်ကစီၣ်ဖိခံယုၢ်အဂ့ၢ်န့ၣ်လီၤ. ကဲ ခဲခဲအံၤ ပကလဲၤဆိဆူတၢတၢတယုၢ်, တၢ်ကစီၣ်တၢတၢတယုၢ်စံးဝဲဒၣ်နီၤ KNU သုးက့ယဲၢ်ဟီၣ်ကဝီၤ သီလဲၤထၣ်တၢ်လီၢ် အူမ့ၢ်ထၣ်သဝီ သုးမီၤစိရိၤ ဟဲတ့ၢ်လီၤဝဲမ့ၣ်ပိၢ် ဖဲတနံၤညါအံၤန့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤ တၢ်ပၢဟီၣ်ကဝီၤ မူတြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤ ကီၢ်ကၠီၣ်တဲၣ်ကီၢ်ဆၢအဃၢၤ အူမ့ၢ်ထၣ်သဝီအံၤ ဖဲတနံၤအံၤ လါအ့ဖြ့ၣ်အသီ 20 အနံၤ ဂီၤခီအဆၢကတီၢ် သုးမီၤစိရိၤကလံၤသုးမုၢ်ဟဲတ့ၢ်လီၤဝဲဒၣ်မ့ၣ်ပိၢ်တဖၣ်အဂ့ၢ် သုးက့ယဲၢ် ပှၤကတိၤတၢ်ပၢ သုးခိၣ်ဒိၣ်စီၤကျၢၤဒိၣ် စံးဝဲဒၣ်န့ၣ်လီၤ. ဖဲတနံၤအံၤ ဂီၤခီအနၣ်ရံၣ် 10 အဆၢကတီၢ် မူတြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ် ကီၢ်ကၠီၣ်တဲၣ်ကီၢ်ဆၢအဃၢၤ ဃိၣ်လီၤကျိကၢၢ်နံၤ အူမ့ၢ်ထၣ်သဝီအံၤ သုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ ကဘီယူၤဒီး မ့ၣ်ပိၢ်တဖၣ်စ့ၢ်ကီး လီၤတဲာ်ဝဲဒၣ်လၢ ကီၢ်ကၠီၣ်တဲၣ်တကပၤ အိၣ်ဝဲဒၣ်အဂ့ၢ်စ့ၢ်ကီးန့ၣ် သုးခိၣ်ဒိၣ်စီၤကျၢၤဒိၣ် စံးဝဲဒၣ်န့ၣ် တၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ် ဖဲတနံၤအံၤ လၢတၢ်တပာ်သူၣ်ပာ်သးပူၤ ပယီၤသုးမီၤစိရိၤအကဘီယူၤဟဲကွံာ်လီၤဝဲဒၣ်တၢ် လၢအူမ့ၢ်ထၣ်သဝီပူၤအဃိ တၢ်ဘၣ်ဒိဘၣ်ထံးဒီး တၢ်သူၣ်ထီၣ်တၢ်ဆါဟံၣ် တၢ်ဟးဂူာ်ဟးဂီၤအိၣ်ဝဲအါမးအဂ့ၢ် လီၢ်ကဝီၤ ကမျၢၢ်ပှၤဘၣ်မူဘၣ်ဒါဖဲန့ၣ်တဖၣ် စံးဝဲအသိးသ့ၣ်ညါဘၣ်အီၤန့ၣ်လီၤ. လၢန့ၣ်အဃိသတးန့ၣ် ဖဲအကဘီယူၤဟဲခးလီၤတၢ်ဖဲတနံၤအံၤ အဆၢကတီၢ်န့ၣ် ခဲလၢာ်ခဲဆ့ ကအိၣ်ဝဲဒၣ်ခွံဖျၢၣ်အဂ့ၢ် ဒီးတဖျၢၣ်န့ၣ်လီၤတဲာ်ဝဲဒၣ်ဆူ ကီၢ်ကၠီၣ်တဲၣ်အပူၤ ကၢၢ်ခိၣ်အနံၤထံး အိၣ်ဝဲဒၣ်တဖျၢၣ်အဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အမဲာ်ညါတကးဒံးဘၣ် အူမ့ၢ်ထၣ်တၢ်ဆါဟံၣ်တၢ်သူၣ်ထီၣ်တဖၣ်စ့ၢ်ကီး ဘၣ်ဒိဟးဂီၤကွံာ်ဝဲဒၣ်အသိး ကမျၢၢ်လၢ ဒိးကူစါယါဘျါသးဖဲန့ၣ်တဖၣ်စ့ၢ်ကီး တၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. မူတြီၢ်ကီၢ်ရ့ၣ်အပူၤ တချုးဖဲတၢ်လီၢ်ဆၢကတီၢ် စးထီၣ်ဖဲ လါအ့ဖြ့ၣ် 9 သီတုၤလၢလါအ့ဖြ့ၣ် 20 သီအနံၤ လၢခံနွံအတီၢ်ပူၤ သုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်တဖၣ်အဃိ ကမျၢၢ်တစှၤန့ၢ်လွံၢ်ဂၤ ဘၣ်သံကွံာ်ဝဲဒီး ဘၣ်ဒိဘၣ်ထံးဝဲဒၣ်အဂၤ 10 ဘျဲၣ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. တကးဒံးဘၣ် တၢ်ဆါဒၢး တၢ်ဆါဟံၣ်တၢ်သူၣ်ထီၣ် တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်ဒီး ကမျၢၢ်ဟံၣ်တဖၣ်စ့ၢ်ကီး ဘၣ်ဒိဟးဂီၤကွံာ်ဝဲဒၣ်အိၣ်ဝဲအါမးအဂ့ၢ်န့ၣ် ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဒီးပကလဲၤဒီးဆူခံယုၢ်တယုၢ်, ခံယုၢ်တယုၢ်န့ၣ်စံးဝဲ KNU ကညီဒီကလုာ်စၢဖှိၣ်ကရၢ မူတြီၢ်ကီၢ်ရ့ၣ် သုးက့နီၣ်ဂံၢ်ယဲၢ် တၢ်ပၢဟီၣ်ကဝီၤအပူၤ စးထီၣ်ဖဲ လါအ့ဖြ့ၣ် 1 သီ တုၤလၢ လါအ့ဖြ့ၣ် 15 သီအတီၢ်ပူၤ တၢ်ဒုးကဲထီၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ်ယဲၢ် သုးပာ်ဖှိၣ်သ့ၣ်တဖၣ်ဒီး ပယီၤသုးမီၤစိရိၤအဘၢၣ်စၢၤခဲလၢာ်အိၣ်ဝဲ 36 ဘျီ, လၢတၢ်ဒုးကဲထီၣ်ဝဲဒၣ်ဒ်အံၤအဖီခိၣ် လၢပယီၤသုးမီၤစိရိၤတကပၤ အသုးသံဝဲတဂၤဒီး ဘၣ်ဒိဝဲနွံဂၤ, မ့မ့ၢ်လၢကညီ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးအသုးပာ်ဖှိၣ်တဖၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲတဆံးတက့ၢ်အဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ပယီၤသုးမီၤစိရိၤ တကပၤသူဝဲဒၣ်ကလံၤကျါ တၢ်ဒုးဒီးဆှၢန့ၢ်ဝဲ အသကိးသ့ၣ်တဖၣ် တၢ်အီၣ်လၢကဘီယူၤအိၣ်ဝဲဒၣ်ထီဘိလီၤအဂ့ၢ်န့ၣ် သ့ၣ်ညါဘၣ်အီၤန့ၣ်လီၤ. ပယီၤသုးမီၤစိရိၤ ခးလီၤစ့ၢ်ကီးဝဲကျိဖးဒိၣ်ဆူကမျၢၢ်ထံဖိကီၢ်ဖိ တၢ်ဖံးအီၣ်မၤအီၣ်အလီၢ်အကျဲအိၣ်ဝဲခဲလၢာ်နွံဘျီဒီး ကဘီယူၤဒုးသုး Jet Fighter တ့ၢ်လီၤစ့ၢ်ကီးဝဲမ့ၣ်ပိၢ်ခဲလၢာ်အိၣ်ဝဲ 13 ဘျီ, ကဘီယူၤ drone ဟဲခးလီၤတၢ်တဘျီအဂ့ၢ် သ့ၣ်ညါဘၣ်လၢ မူတြီၢ်ကီၢ်ရ့ၣ်ပှၤဘၣ်မူဘၣ်ဒါ ဘိးဘၣ်ရၤလီၤဒီးပာ်ဖျါဝဲအသိးန့ၣ်လီၤ. ကဲဒီပုၢ်ဒီဝဲၢ် တံၤဖိသကိးဖိ တၢ်ကစီၣ်ခံဖိအံၤဒုး ကအိၣ်ဒၣ်ထဲန့ၣ်လီၤ. လီၤတဲာ်ကမူးကမၣ်ဖုးမ့ၢ်အိၣ်တခီ ဃ့ဝံသးစူၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤ. တၢ်ဘျုး.